တဘျုး, တဘျုး, တဘျုး. မၤလၢပကဲဂၤ, မၤလီၤတိာ်ကျိဖိညါဃီ. မံၤအံၤ ပထံၣ်လိာ်ပသးဒီးသရၣ်ထံဝါလံနီၤ, သရၣ်ဝါထံလံ, ထံသရၣ်ဝါထံလံ, လၢ န့ၣ် ခဲအံၤန့ၣ်နီၤ, ပဟဲတုၤလၢကဒီးလၢအဝဲဒၣ် မဲာ်ဟဲခံလံနီၤ, မဲာ်ဟဲခံမ့ၢ်ဧါ, မဲာ်ခံ, မဲာ်စးခံ, အိၣ်မဲာ်စးခံလံနီၤ, မဲာ်စးခံနီၤ, ပဟဲတုၤလၢမဲာ်စးခံလံနီၤ, အိၣ်မဲာ်စးခံလံ, ကၠိမဲာ်စးခံ အကၠိတဲဟီလၢမုၢ်တိာ်ခံ, မုၢ်စးတိာ်, အကၠိတဲမုၢ်စးတိာ်, မုၢ်တိာ်ခံ လၢဂ့ၤ, ဂီၤလၢဂ့ၤ, လၢဂ့ၤ, နီၢ်ဆဲ, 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 နီၢ်ဆဲ. လဲၤလၢပှဲၤပှဲၤလီၤ, လၢနီၢ်ဖိ ဒီးလၢနီၢ်သး ခံခီယၢ်ပၤ, ပမ့ၢ်ကွၢ်ဖဲလံာ်ထါစံးထီၣ်ပတြၢၤ အယုၢ် 29 ဒီးအဆၢဖိ 11, လံာ်ထါစံးထီၣ်ပတြၢၤ ယုၢ် 29 ဒီးအဆၢဖိ 11 န့ၣ် တဲဝဲဒၣ်ဒ်လဲၣ်, တဲဒ် ယွၤကဟ့ၣ်လီၤအပှၤဂီၢ်မုၢ် လၢအတၢ်ဂံၢ်တၢ်ဘါလီၤ. ယမၤလၢနဂ့ၤကလံၤ. ပၢ်စ့ဂၤဖဲအအိၣ်ကူၣ်ဘီကူၣ်ဘီလဲၣ်. ခဲအံၤန့ၣ် အဝဲသ့ၣ် သုးဖိသ့ၣ်တဖၣ်ဟဲမၤစၢၤ ဝဲဒၣ် တၢ်လၢကၠိဘူၣ်မး, အဝဲသ့ၣ်ပှၤကူၣ်လီၤကၢ်လီၤက့ၤဝဲဒၣ်သ့ၣ်ဒီး အဝဲသ့ၣ်ထုးဖှိၣ်က့ၤ သ့ၣ်လၢအူဝဲလၢအူသ့ၣ်ဒ့ဝဲဒ့နီၤ, ခဲအံၤန့ၣ်နီၤ အဝဲသ့ၣ် မၤစၢၤသကိးတၢ်. ကဲ ခဲအံၤန့ၣ်နီၤ, ပဟဲဟး လၢပှၤဟံၣ်ပှၤဃီနီၤ, ပလဲၤ ဟ့ၣ်ဂံၢ်ဘါလိာ်သး, ဘၣ်ဆၣ်ဒီး တၢ်လၢတီၤယၢ်မံၤကိးတဘၣ်ဘၣ်, ပဟဲခဲအံၤန့ၣ် ပဟးလွံၢ်ဂၤ. ဟးလၢယိၤနါ, ဒီးဖးနါ, ယၤ, ဒီး သမံဖီ, ခဲလၢာ်ခဲဆ့န့ၣ် ပနီၢ်လွံၢ်ဂၤ ပဟးခဲန့ၣ်, ပကဟးဟ့ၣ်ဂံၢ်ဘါလိာ်သး အိၣ်လၢပှၢ်ပူၤလၢကစၢၢ်ကျါန့ၣ်. လဲၤမၤတဟဲက့ၤဒံးဘၣ်ကါ. สวัสดีครับ လၢဂ့ၤဖံ, สวัสดีครับ ผมโชเฟอร์ လၢနအိၣ်တၢ်လီၢ်တမုာ်လီၤ. အိၣ်ဆူၣ်ချ့ဧါ. တနံၤအံၤတလဲၤမၤတၢ်အီၤ, တၢ်စူၤစ့ၢ်ကီးနီၤ. အန့ၣ်နမၤအီၣ်မၤအီၣ်မးလီၤန့ၣ်. မၤဘုက့ၤ, တူၢ်လၢကဆူခိၣ်ဧါလၢလၢခီ. အ တၢ်မဲဂ့ၤကါ နံၣ်ညါ. နဲနဒၢးဝဲလီၤမ့ၢ်ဧါ, လၢနၤ, ပဟဲတုၤလီၤ, ပဟဲတုၤလီၤအလီၢ်န့ၣ်ဂၤ. နီၢ်စ့ဧါ, နီၢ်စ့ဧါ, ကဲလီၤ, ထူအပၢ်, ကဲလီၤထူန့ၣ်. ဖံန့ၣ်လီၤ. ဒိးထါစ့အီၤ, စးမ့ၢ်နီၣ်က့ၤလၢ, လၢညါလဲၤအိၣ်ကီးဖါတံၢ်, လဲၤယၤန့ၣ်, အဟဲအိၣ်ကိးဝဲလၢတဲ, ဒိးပျးဝဲတယုၢ်ဒီး, နမၤန့ၢ်ဧါ, မၤဒ်လဲၣ်, တသ့ၣ်ညါတနီၤစ့ၢ် လဲၤကလဲၤလၢကန့ၣ် ကညါက့ၤဘၣ်လၢ, ဟဲစံးမးလီၤ, ထးဘၣ်ယၤ, ပနီၢ်ဆံးခါ မၤလိတၢ်ပဘၣ်ရူးထါဒီး ပတဲပျးဝဲထါလၢညါဘၣ်ရူးဒီးယုၢ်ဒီး, ဒီး, ဝဲဒၣ်ပကဲပှၤခရံာ်ဖိနီၤ, ပရူး, ပရူးကဲသးပှၢ်ဒိၣ်, ရူးကပသး ပှၤခရံာ်ဖိဒ်သိးမ့ၢ်အိၣ်ကျိကျါညါ ဒိးထါစ့အိၣ်ဂီၤပသူမး, ရံၣ်ထီၣ်ရံၣ်တ့ရံၣ်ပၢ်ယွၤ, ရံၣ်ဒီးမးဖျါလၢကီၢ်လၤယဲမး, ဝဲ, ဘၣ်, ဒိးညါယလံာ်ဝဲ, လံာ်အဲၣ်တရီဘၣ်လၢာ်, မုၢ်နီၢ်ကစၢ်ခွါဒိးလီၤစး, အဒိဝဲဒ်လဲၣ်, ထိလွံၢ်ပှ့ၤလၢကစၢၢ်ချုး ကစၢ်မ့ၢ်အိၣ်ပှ့ၤဆိဃိဆူၣ်, အန့ၣ်အဲၣ်ဒိးတဲအခီပညီဒ်လဲၣ်, အခီပညီလၢ အအိၣ်ဝဲလၢန့ၣ် အယံၤအထီဒီး နမ့ၢ်မိၣ်စၢ်လဲၤအိၣ်အီၤဒီးလဲၤအိၣ်အီၤဧါ, မိၣ်စၢ်တဲကၠိဝဲဒီးဒုးတဲဒုးအီၤဧါ, ဒ်န့ၣ်ဧါ, ဘၣ်သးတဲဝဲကျဲ, လၢတၢ်လူၢ်ချၢတဂၤ, လၢပၢ်တဂၤ လၢပၢ်တဂၤ ကွၢ်ယဲ, လူယၤဝဲဖံဆိယၤကဲးကဲးယဲ, ဒိးထါ, ဖံဒိးထါ, ဘၣ်ဂၤန့ၣ်ဒီးအိၣ်ကၢတလၢ, အဲၣ်လီၤအသး, အိၣ်ယံၤတခီခီယံၤ တအိၣ်ကီးလီၤဒီးအသးအဲၣ်လီၤဒီးအသးအိၣ်ဒီးက့ၤ, ပတဲအိၣ်နာ်က့ထံပီၣ်လဲၣ်ပူၤ အိၣ်ကလၤမုၢ်ဃာ်အီၤဘၣ်ပူၤ တၢ်တခါန့ၣ် အံၤနတပၢၢ်ဒီး, အိၣ်ထံကလၤဒၣ်, အိၣ်နာ်က့ထံပီၣ်လဲၣ်ပူၤ, အခီပညီန့ၣ်ဒီးတဲဒ်လဲၣ်, ဒီးလဲၤခီလဲၤပာ် ပတိကိးလီၤပသး ပအဲၣ်လီၤပသးတၢ်န့ၣ်ညါ, အိၣ်နာ်က့ထံပီၣ်လဲၣ်ပူၤ အိၣ်ကလၤမုၢ်ဃာ်အီၤဘၣ်ပူၤ လၢအခီပညီ နကနၣ်မ့ၢ်တသ့ၣ်ညါနၢ်ပၢၢ်ဘၣ်တခါန့ၣ်, တၢ်ပတဲနၢ်ကနၣ်နၢ်ပၢၢ်ပတဲစံ, နတမၤတဲပျးဘၣ်ခီပညီမး, နမ့ၢ်တဲဘၣ်ခီပညီအီၤ ယၤန့ၣ် ပနၢ်ပၢၢ်က့ၤ, တၢ်ဝဲဖိသၣ်ဘီၣ်လၢညါ ဒိထါအသူတၢ်ကတိၤလၢအခီပညီယိာ်မး, န့ၣ် ပနၢ်ပၢၢ်ဘၣ်ကီက့ၤ, အမ့ၢ်နတဲပျးဘၣ် စံးဘျုးစံးဘၣ်ထီၣ်ပၢ်ယွၤ, ပၢ်ယွၤဧၢ တၢ်ကညီၤပှၤ, ပှၤခရံာ်ဖိမး ပှၤခရံာ်ဖိ, စံးဘျုးစံး, ဘါထီၣ်ပၢ်ယွၤ, ပၢ်ယွၤဧၢ, သးကညီၤပှၤယဲ, ဖုဖိဆံဘါထီၣ်ပၢ်မၢ်, ပၢ်ဧၢ, ပှၤအိၣ်လၢမူ သးကညီၤလဲၣ်. ယလံာ်ဝဲဘၣ်ကဲ ဒိဘၣ်လၢ ဆူညါ ဖုအိၣ်ကီး ကကကိးခါ အိၣ်လၢပူၤအံၤ ကျဲမၤတၢ်တိကိးလၢစးလၢမုၢ်ဆါခီ လၢကီတၢ် ဘၣ်ဒိလီၤ ညါအိၣ်ဒံးလီၤ တမ့ၢ်ထိလွံၢ်ပှ့ၤလၢကစၢၢ်ကျၢၤလီၤမး. မ့ၢ်တဂ့ၤ ပတအဲၣ်ဒိးမး. မ့ၢ်ဒၣ်ရၤ မ့ၢ်ယၤ ဖိသၣ်ခွါဒ်အပလီၤဆီကဲ သးပှၢ်ဘျီ လီၤကိးပှၤဒ် နစံးပျိဒီး မုၢ်နီၤဖိသၣ်ခွါဒ်ဒီး ပဂ့ၤဝဲတကဲ ပဂ့ၤဝဲတကဲ သးပှၢ်ဘျီ သးပှၢ်ဘျီ ယပှၤတဂ့ၤလၢ ပှၤပတဂ့ၤလၢ အန့ၣ်မ့ၢ်တဲနမၤဒ်လဲၣ်ဒ်အပှၤသူၣ်က့သးပှၢ်မး အဲၣ်သးလၢမုၣ်ကနီၤဖိသၣ်ခွါ တုၤလၢ ဖုပှၢ် မုၢ်ပှၢ်ယၤန့ၣ်မး လၢဖံသးပှၢ်ဖုသးပှၢ်ဆ့ဒီးန့ၣ် မ့ၢ်တဲန့ၣ်ဒီး ဟ့ၣ်ကူၣ်ပှၤသးစၢ်ဒ်လဲၣ်မး ဒ်သိးပဝဲဒၣ်န့ၣ်မး ပှၤတအဲၣ်တီကၠိဖိလီၤဖး ပှၤတအဲၣ်တီကၠိဖိလီၤဖးန့ၣ် နကဲဒ်အသုဝဲနထံၣ်ဧါ သုအဲၣ်ဒိးသးတုၤလၢသူၣ်က့သးပှၢ်ပဒီးန့ၣ် သုမၤဒ်လဲၣ်မး န့ၣ်ဒီးဟ့ၣ်ကူၣ်ဟ့ၣ်ဖး ဖိလံၤယၤဒီးမး ဒ်သိးကအဲၣ်ဒိးသး ဂုာ်ကျၢၤန့ၣ် ဘၣ်မၤဒ်လဲၣ်တခါန့ၣ် အရ့ဒိၣ်ကတၢၢ်န့ၣ် နမ့ၢ် ဘၣ်ဘျီဒီး ပသးပှံပှၤအိၣ်က့ၤနီၤ ပသးပှံပှၤအိၣ်က့ၤဒီး ပအါဖဲန့ၣ်ပှၤ ဘၣ်ဘျီဒီး ပသးပှံတၢ်အိၣ်က့ၤဒီး ပအါဖဲန့ၣ်ပှၤ တန့ၣ်ညါ အါဖဲလၢသးစၢ်ခီသးခီန့ၣ်ညါ နညါမုၣ်ကနီၤခါညိတၢ်က့ၤဂၤဖံညါ အဘ့ မ့ၢ်မုၣ်ကနီၤခါညိတၢ်က့ၤဂၤ ယမိၢ်နီၤ လၢမုၣ်ကနီၤခါန့ၣ် လီၤအဲၣ်မး တၢ်ပဒီ တၢ်ပဒီဘျုးဂၤမး ဆိကမိၣ်ကဲစ့ၢ်ကီးလီၤ ဆိကမိၣ်ကဲစ့ၢ်ကီးလီၤ လၢခံအဲၣ်ဘၣ်လီၤ ပညီလၢပျိၤဂၤဒ်သိးပှၤဒီး တမ့ၢ် ပှၤသးပှၢ်လၢညါဒီး ပမိၢ်ပပၢ်ဒီး အသးလီၤမးပှၤတဂၤန့ၣ် ဘၣ်ဃးသးလီၤဒဲးပှၤတဂၤန့ၣ်ဒီး မၢဖိလဲၣ်အဲၣ် မၢဖိလဲၣ်အဲၣ်ဒီး ဖိဒီးခီဒီးဒီး ဘၣ်ကနၣ်မိၢ်ပၢ် တဲဝဲဒၣ် ဘၣ်ကၠိလၢမိၢ်ပၢ်ကလုၢ်ဒီး ဘၣ်အဲၣ် မနီၤ ပသးဝံၣ်သးန့ၣ်န့ၣ် တပ့ၢ်လၢၤဘၣ် ပသးဝံၣ်သးန့ၣ်န့ၣ် ဃုလီၤဒၣ်ဝဲအသး တိကိးလီၤဒၣ်ဝဲအသး န့ၣ် တဘၣ်ဘၣ်ဒီး ကၠိက့ၤလီၤအသး ပြဲလီၤအသးစ့လီၤန့ၣ် မ့ၢ် အဂၤအဲၣ်ဒိးတမုၢ် အဲၣ်ဒိးတခွါအိၣ်ဒီး ဘၣ်ဂၤန့ၣ် အဲၣ်က့ၤလီၤဒၣ်သး ပတံၤတမုၢ်တခွါအိၣ်ဖျု လၢကသရၣ်ဟးထီၣ်တၢ် လၢကိးပဲမ့ၢ်ကါဃီၤ အခိၣ်ဘၣ်ဟိနၢ်ဘၣ်ပျီ ခိၣ်ဘၣ်ဟိနၢ်ဘၣ်ပျီ အန့ၣ်လီၤတဲဘၣ်လၢအကလဲၤဃ့ဒီးပှၤမ့ၢ်ပကအဲၣ်က့ၤ ပတအဲၣ်ဘၣ်တၢ်န့ၣ် တၢ်ခီမ့ၢ် လၢခံ စ့ဒိၣ်ကိးပဲမ့ၢ်ကါဃီၤ အခိၣ်ဘၣ်ဟိနၢ်ဘၣ်ပျီ စ့ဒိၣ်ခိၣ်ဒ်လဲၣ် စ့လၢကိးပဲမ့ၢ်ကါဃီၤ စ့လၢကိးဃီ ပဲမ့ၢ်ကါဃီၤ စ့လၢ စ့လၢဟီၣ်နၢ်လၢဟီၣ် မ့ၢ်ဘၣ် ခိၣ်ဘၣ်ဟိနၢ်ဘၣ်ပျီ ခိၣ်ဘၣ်ဟိနၢ်ဘၣ်ပျီ လၢကီးကီး ပျ့ၤအိၣ်ဒီး အန့ၣ် အခီပညီလီၤဖဲန့ၣ်ဒီး တဲဝဲ အခီပညီလၢ အကလဲၤအဲၣ်ဘၣ်လဲၤဒီး လဲၤဃ့ဒီးဘၣ်ဖီမုၢ်ကန့ၢ်န့ၣ် အကအဲၣ်လီၤစ့အတအဲၣ်ဘၣ်လဲၣ် အန့ၣ် အတဲဝဲဒၣ်လၢ မၤလၢဂၤ အသးလီၤကအဲၣ်ဘၣ်ဖီမုၢ်ဂၤအံၤတဘၣ်သးနီၤ တဲဝဲစဘံဒူၣ်အခီၣ်ဃိးဃ့ သးဘၣ်ကလၤအီၤဃုမ့ၢ် အန့ၣ်မ့ၢ်ဟဲတဲဒ်နတပျုၢ်ဘၣ်ယၤ, တဲယၤ အဒိ အမ့ၢ်ဟဲဒိန့ၢ်အထါဒ်န့ၣ် ယမၤတတဲမလဲၣ်နတပျုၢ်ဘၣ်ယၤဒ်, န့ၣ် တနၢ်ပၢၢ် တၢ်န့ၣ်နမ့ၢ်တမၤညီနုၢ်ဝဲန့ၣ် နနၢ်တပၢၢ်ဘၣ်နီၤ. တၢ်ပှၤသူၣ်က့သးပှၢ်လၢပျၢၤ ပှၤကညီအအုၣ်တၢ်သးဝံၣ် အထုးထီၣ်ဝဲဒၣ် အအုၣ်တၢ်သးဝံၣ်ဒ်သိး အအုၣ်ဝဲမၤန့ၢ်အလၤဘၣ်တဲလၢဝဲလၢအန့ၣ်န့ၣ် အန့ၣ်တၢ်ပှၤထါအံၤ ထါအံၤ ပှၤတုၤဖိယဲန့ၣ် တၢ်သးဝံၣ် ပှၤတုၤဖိယဲန့ၣ်ညီ အအုၣ်ကဲက့ၤဝဲတၢ်သးဝံၣ် ပှၤကညီကညီမးန့ၣ် အဝဲ ကွၢ်ထီၣ်မူ စံးဘျုးလါ လါပူၤဘၣ် လါစံးဘျုးလါလၢ စ့ဒိၣ်ကိးပဲမ့ၢ်ကါဃီ အခိၣ်ဘၣ်ဟိနါဘၣ်ဘျီ စ့ဒိၣ်ခိၣ်ဒ်လဲၣ် စ့လၢကိးပဲမ့ၢ်ကါဃီ စ့လၢကိးဃီ ပဲမ့ၢ်ကါဃီ စ့လီၤ စ့လီၤဟီၣ်နါလီၤဟီၣ် မ့ၢ်ဘၣ် ခိၣ်ဘၣ်ဟိနါဘၣ်ဘျီ ခိၣ်ဘၣ်ဟိနါဘၣ်ဘျီ လါကီးကီး ခိၣ်ဘၣ်ဟိနါ ပျ့ၤအိၣ် အန့ၣ် အခီပညီလီၤဖဲန့ၣ်လီၤ တဲဝဲ အခီပညီလၢ အကလဲၤအဲၣ်ဘၣ်လဲၤဒိး လဲၤဃ့ဒိးဘၣ်ဖီမူကန့ၢ်န့ၣ် အကအဲၣ်ဘၣ်စ့ အတအဲၣ်ဘၣ်လဲၣ် အန့ၣ် အတဲဝဲဒၣ်လၢ မၤလၢဂၤ အစးလီၤကအဲၣ်ပှၤဖီမူဂၤအံၤတၢ်ဘၣ်စးနီၤ တဲဝဲစံးဘျုးဒုးအခီဃိးဃ့ စးဘၣ်ကလၤအီၤဃုမ့ၢ် အန့ၣ်မ့ၢ်ဟဲတဲဒ်နတပၢၢ်ဘၣ်ယၤ, တဲယၤ အဒိ အမ့ၢ်ဟဲဒိန့ၢ်ယၤထါဒ်န့ၣ် ယမၤတတဲမလဲၣ်နတပၢၢ်ဘၣ်ယၤဒ်, န့ၣ် နတပၢၢ် တၢ်န့ၣ်နမ့ၢ်တမၤညီနုၢ်ဝဲန့ၣ် နတပၢၢ်ဘၣ်နီၤ. တၢ်ပှၤသူၣ်က့သးပှၢ်လၢပျၢၤ ပှၤကညီအအုၣ်တၢ်သးဝံၣ် အထုးထီၣ်ဝဲဒၣ် အအုၣ်တၢ်သးဝံၣ်ဒ်သိး အအုၣ်ဝဲမၤန့ၢ်အလၤဘၣ်တဲလၢဝဲလၢအန့ၣ်န့ၣ် အန့ၣ်တၢ်ပှၤထါအံၤ ထါအံၤ ပှၤတုၤဖိယဲန့ၣ် တၢ်သးဝံၣ် ပှၤတုၤဖိယဲန့ၣ်ညီ အအုၣ်ကဲက့ၤဝဲတၢ်သးဝံၣ် ပှၤကညီကညီမးန့ၣ် အဝဲ ကွၢ်ထီၣ်မူ စံးဘျုးလါ စံးဘျုးလါညီ လါပူၤဘၣ် လါစံးဘျုးလါလၢ နပထံၣ်လိာ်သးဒီးဖါတံၢ်, ဖါတံၢ်န့ၣ်မံၤယဲလဲၣ်, မံၤလၢစၢ, လီၤယလၢဆီကဲလံဝံၤ, မုၢ်ဂၤန့ၣ်မံၤယဲလီၤ. ပတၢ်အိၣ်မူန့ၣ်ဘၣ်ဘျီန့ၣ် ပအဲၣ်ဒိးလီၤဂာ်ဒီးကစၢ်ယွၤမး, ပအဲၣ်ဒိးန့ၢ်ပတၢ်ဂ့ၤတၢ်ဝါ, အဲၣ်ဒိးအိၣ်ဒီးတၢ်လၢပတဲလဲၣ်, တၢ်မုာ်တၢ်ခုၣ်တၢ်သူၣ်ဖှံသးညီနီၤ, ကစၢ်ယွၤန့ၣ် တၢ်ကိၢ်တၢ်ဂီၤတအိၣ်ဘၣ်, တဘျီတခီၣ်န့ၣ် ပအိၣ်ဒီးတၢ်ကိၢ်တၢ်ဂီၤမး, ပအိၣ်တၢ်ကိၢ်တၢ်ဂီၤ တၢ်ဘၣ်ယိၣ်ဘၣ်ဘီ တၢ်သူၣ်အုးသးအုး, ပှၤန့ၣ် ပအဲၣ်ဒိးလီၤဂာ်ဒီးကစၢ်ယွၤ, ပအဲၣ်ဒိးန့ၢ်ပတၢ်မုာ်တၢ်ခုၣ်ဒ်ကစၢ်ယွၤအဃိန့ၣ် ပဃ့ ပဘၣ် ယလဲၤပအါသးလၢကစၢ်ယွၤတၢ်အိၣ်မူန့ၣ် လၢကစၢ်ယွၤစုပူၤန့ၣ် ပသူၣ်ခုသးခု ပသူၣ်မံသးမုာ်, ကၠိကလိၤဒီး မ့ၢ်အဲၣ်ဘၣ်သးတဂၤဂ့ၤဂၤဂ့ၤ ဘၣ်ကွၢ်ဖဲလၢက့ၤတုၤဝဲ ဖျိကၠိတုၤဝဲထံကီၢ်ပၤန့ၣ်လီၤ. တနီၤနီၤ နသးပှၢ် နသးပှၢ်န့ၣ် တနီၤနီၤတနၢ်ပၢၢ်လိာ်သး အ့ၣ်လိာ်သးဒ်န့ၣ် ဘၣ်မၤဒ်လဲၣ်တဂၤန့ၣ် ဘၣ်ဟးဆှၢဒ်လဲၣ်. အတဲတခါသးလီၤဒီးန့ၣ် တလီၤကဲဝဲညီ တလီၤခီသးဘၣ် တကစၢ်န့ၣ်လီၤခီသးဘၣ် တကစၢ်န့ၣ် ဝ့ၢ်ဝ့ၢ်လၢအပျဲၢ်လီၤ လၢအမုၢ်လၢပျၢၤန့ၣ် ဒီးဝဲဒၣ်ပနာ်ယဲ, ဒီးပနာ် ပှၤခရံာ်ဖိန့ၣ်နာ်လီၤဘၣ်, ဝဲဒၣ်ပမ့ၢ်သံဝဲ ပကဟ့ၣ်အိၣ်ဒီးကစၢ်ယွၤန့ၣ်, ဝဲဒၣ်ပတၢ်နာ်မး, ပမ့ၢ်ပနာ်ကစၢ်ယ့ၣ်ၡူးခရံာ်ကစၢ်ယွၤဒီး ပမ့ၢ်သံဝဲပနာ်လၢ မုၢ်တနံၤဒီးပကဟ့ၣ်အိၣ်ဒီးကစၢ်ယွၤန့ၣ်, န့ၣ်လီၤ. မ့ၢ်လၢတၢ်လၢ လီၤတိၢ်လီၤဆီဘၣ်. တၢ်ဂီၤပှၤလၢကဟးလၢကၠီ, တၢ်ပှၢ်န့ၣ် ဖးမံဝဲ ဘိၣ်ဒီးထနူန့ၣ်, ထနူခံန့ၣ် မူဟါတၢ်ယံၤ, မနုၤစံးဘၣ် စၢ်ပှ့ၤခဲ, စၢ်ပှ့ၤကိးလဲၣ်ခဲ, စၢ်ပှ့ၤခဲ, အတံၤဝဲဒီး ဟးဒီးတဖိဒံးတဖိဃာ်, ဟးဒီးဆွံ, ဆွံမ့ၢ်မၤလီၤဘျီန့ၣ် တဖိဃာ်န့ၣ် ကယဲၢ် မၤကျဲဒီး အိၣ်လီၤအိၣ်ဝဲဒၣ်လၢပက့ၤလၢဒၢထံၣ်နီတမံၤ. တဟါညါအံၤနီၤ ပဟဲဟးလၢဖုအိၣ်အံၤနီၤ, အဟဲဒီးအဒီအကွံနီၤအံၤ, ကွံဖဲန့ၣ် ယူၤဒံး လဲၤထီၣ်လၢဖးဖီန့ၣ်ဒီး အကွၢ်ဒီးခဲဒၣ်မ့ၢ်ခံသူၣ်လီၤတဲာ်တုၤ, န့ၣ် လီၤတဲာ်ထံၣ်န့ၣ်, လီၤတဲာ်လံ, အဒီးန့ၣ်ဒံး, ကွံနီၤ, အဒီကွံ, အခဲန့ၣ် နမၤအီၣ်က့ၤမ့ၢ်ဧါ, လၢအံၤ, န့ၣ်ဘျုးဘ့ၣ်အီၤအံၤ, အဒီကွံ, ကလၢချံဃံဒီး, ကွံ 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 ကွံ, ဒီကွံ, တဘ့ၣ်, အမ့ၢ်ဆါ, လီၤတဲာ်လီၤဘ့ၣ်လံ, ဖးဒိၣ်ဘ့ၣ်ဖးဒိၣ်နီၤ, လၢမ့ၢ်ဆါန့ၣ်ယိၤန့ၣ်ယိၤ, အမိၢ်, အမိၢ်န့ၣ်လီၤဆီဒၣ်, အမိၢ်န့ၣ် အဖါန့ၣ်အိၣ်ဒၣ်နုာ်နီၤ, အဖါအိၣ်ဒၣ်နုာ် ပကလဲၤဆိတၢ်ဒိကနၣ်ကစၢ်ယွၤကလုၢ်ကထါတကဲဖိ မုၢ်စီၤကၢနီၤ, ယမံၤလၢခးကၠိနီၤ, ယအိၣ်လၢကဝီၤလၢဟ့ အဖၢအူဖးနီၤ. မုၢ်စီၤကၢနီၤ, ယမံၤလၢပှၤကညီပှၤ ထံခုၣ်ဆွံ, တဲဝဲမ့ၢ်ကိးလၢ မံၤမံၤမံၤ မံၤမံၤနီၤ. ယတၢ်အိၣ်ဖှိၣ်န့ၣ်အိၣ်လၢ မုၢ်ယူၢ်နီၤ, ပှၤကညီဟံၣ်ခံန့ၣ်အိၣ်လၢကီၢ်ဆၢမး. တၢ်လၢဃဲန့ၣ် ဘၣ်လၢကနၢ်ပၢၢ်န့ၣ် လၢကမိၢ်ကပၢ်ယဖံဖုတဲသး, တၢ်လၢဃဲန့ၣ် ပဘၣ်ဃဲထံဃဲလၢ်လီၤ, ပဘၣ်ဃဲဘိဃဲတံၢ်လီၤ, ပအိၣ်လၢဃဲလၢပလီၢ်သ့ၣ်တဖၣ် ဒီးလၢတၢ်န့ၣ်အဃိန့ၣ် တကတီၢ်ခဲအံၤန့ၣ် တၢ်တဒ်သိးအလီၢ်အကျဲလၢၤဘၣ်, ပကမၤဒ်လဲၣ်. လၢတၢ်န့ၣ်အဃိန့ၣ် ဒီးဆၢကတီၢ်ခဲအံၤန့ၣ် တုၤဒၣ်လဲာ်လၢ နီၢ်နီၢ်မိၢ်ဝါ လၢညါပအဲၣ်လီၤပသးန့ၣ် ကၠီဖဲ ဖိလိာ်ဒီးစၢ်လီၤစ့အဖီခိၣ်န့ၣ် အတက့ၢ်အဲၣ်လီၤသးန့ၣ် အဲၣ်လီၤသးန့ၣ် တတုၤလၢတတိၤလီၤသးသမူလီၤ. ဒီး ပှၤလီၤပှၤ အသုကဆၢပှၤ တဖဲပကီၢ်လီၤတလ့ လၢဒီးပသး ဒီးအကဲတၢ်ခါန့ၣ် မၤထီၣ်ထီခံနံၣ်ကတဲလၢပှၤကဲ လၢမၤလၢလံ နံၤညါအံၤန့ၣ်နီၤ ပဟဲဟးလၢပဖုဒီးပဖံအဟံၣ်နီၤ ပဟဲဘူၣ်ဖုဘါယွၤန့ၢ်အီၤနီၤ ပဖံနီၤ ကစၢ်ဒၣ်ဝဲတၢ်ဂံၢ်တၢ်ဘါတၢ်ဆူၣ်တဂ့ၤဘၣ်နီၤ အဝဲဒၣ်အိၣ်လၢအံၤ ဒီးတၢ်ဆူးတၢ်ဆါလၢအမၤဒံးတၢ်အီၤန့ၣ် မ့ၢ်ဝဲဒၣ် တၢ်ထံၣ်မူတၢ်လၢ မုၢ်နၤခီနီၤ တၢ်ထံၣ်မူတၢ်လၢတၢ်မိၢ်ပၢ်ဖံဖုလၢပျုၤသ့ၣ်တဖၣ် တၢ်ဟဲစံးကတိၤတၢ်ဒီးအီၤ ဒီးမ့ၢ်ကွၢ်တၢ်ဆါတခါအံၤန့ၣ် ကဲဝဲဒၣ် နီၢ်သးဆါတခါလၢဘၣ်ဃးလၢ တၢ်ထံၣ်မူတၢ်လၢညါ တၢ်ထံၣ်မူတၢ် တၢ်ထံၣ်လၢမုၢ်နၤခီဖိလံၤ မၤဘူးအီၤတဘူၣ်ဘၣ်နီၤ မ့ၢ်ဝဲဒၣ် လၢ Netherlands Beachclub တၢ်ဆါတခါမး မ့ၢ်တူၢ်ပီတီတၢ်ဆါတခါ ဘၣ်ဆၣ်ဒီးမ့ၢ်လၢတၢ်စူၢ်တၢ်နာ် အါမံၤအါမံၤတဒ်သိးလိာ်သးဘၣ်ဒီး စူၢ်ဝဲနာ်ဝဲလၢ ထံၣ်ဝဲတၢ်ဝံတၢ်နါ မ့ၢ်ကွၢ်လၢတၢ်ဆူၣ်အချ့အတန့ၣ်န့ၣ် ကတဲဝဲတ မျိုးမး, ဆူချ့သ့ၣ်န့ၣ် ကတဲဝဲလၢ မူတူၢ်ကီၢ်သးတၢ်ဆါတခါမး, ပှၤလၢမၤလိဘၣ်ဃးဒီး တၢ်ဆူးတၢ်ဆါ ကသံၣ်သရၣ်သ့ၣ်တဖၣ်န့ၣ် ကနၢ်ပၢၢ်ဝဲလီၤမး, မ့ၢ်ဝဲဒၣ် တၢ်ဘီၣ်တၢ်ဆါတခါ အါတက့ၢ်တပၤအါတက့ၢ် အိၣ်ဝဲဒၣ်လၢပှၤ သူၣ်က့သးပှၢ်မး, ဖဲန့ၣ် ပဟဲလၢအသ့ၣ်အိၣ်ဒီးပဘူၣ်ဘါယွၤ ထုကဖၣ်တၢ်ကမၣ် ဒီးရ့လိာ်သးန့ၣ်လီၤ.